နံၤညါန့ၣ်ဘၣ်ယၤ, အဝဲပှၤလၢကီၢ်ချၢ ယဟဲက့ၤဟးအိၣ်ယၤတဂၤနၤ, လီၤဘၣ်ယၤလၢအကါဒီးကပၢၢ်ထီၣ်လံ, န့ၣ် န့ၣ်လီၤန့ၣ်လီၤန့ၣ်, ကးသူသူပၢၢ်ထီၣ်လံ ကးသူသူပၢၢ်ထီၣ်လံ, တုၤလၢတၢ်လိၣ်သ့အံၤ လၢတၢ်ပာ် ခဲလၢာ်လီၤလၢတၢ်ခုၣ်န့ၣ်, ပှၤ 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 အဝဲ ပှၤလၢ USA ဒ်ဧဲ, ကဲကွၢ်ဒ်ကစံၣ်လီၤဖဲလဲၣ်တပၤလဲၣ်, ဒီးစံၣ်လီၤဃီသၢ ဒီးစံၣ်လီၤဃီသၢ ယတဲ, တအိၣ်လီၤသးလံ, သရၣ်ယိၤစူ သရၣ်ယိၤစူ, ပှၤဝဲဒုးပှၤကညီသ့ၣ်ညါအီၤအါလီၤဝဲအံၤ, ကဲထီၣ်တၢ်အဲၣ်လီၤ ပှၤဝဲဒုး, အဝဲဒုးပှၤကီၢ်ချၢ style လီၤနီၤ, မ့ၢ် မ့ၢ်, အတဂၤဒုးယဆိကမိၣ်သးကမ့ၢ် အဝဲဒၣ်ယခွါကၠီၤအစၢၤအသွဲၣ်အသၢ တၢ်တဂၤအံၤ ကဲတရူးစုကဲ တရူးစုကဲ, မ့ၢ် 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 မ့ၢ်, အမ့ၢ်ဧါ, အဝဲကိး အိၣ်တၢ်အိၣ်တဂၤလီၤ, ဒီးဒိၣ်ပိာ်ခွါတၢ်ဒီးမၤကွၢ်မ့ၢ်မုာ်နီၢ်ကဲဒီး, ကဲ တိၢ်လိာ်သးဒီးခွါကၠီၤလံနၤ, ပှၤ ပှၤ ပှၤ, ဒီးတမ့ၢ်ဘၣ်ဒီးတိၢ်လိာ်သးဒီးပှၤတခီတဘျီဒီး ဟးကွၢ်မ့ၢ်လိာ်ကဲဖိပှၤတဂၤ တရူးစု တရူးစု, ပှၤ, ထံၣ်လိာ်သးလံ တၢ်ခါန့ၣ် အဝဲ နမါမ့ၢ် နဒ့မုၣ်မ့ၢ်နဖိဒိၣ်မုၣ်လီၤအံၤ, နမါ, OK OK, ဟဲဝဲဒုးဒီပုၢ်ဝဲၢ်, တိၢ်လိာ်သးလံ တိၢ်လိာ်သးလံ, အနဟဲက့ၤသၢဂၤတလဲၤလဲၤလီၤနီၤ, နဖိဒိၣ်ခွါ OK OK, ကဲဝဲနုာ်လၢဒီပုၢ်ဝဲၢ် ဝဲနုာ်လၢဒီပုၢ်, OK, တိၢ်လိာ်သးဒီပုၢ်ဒီဝဲၢ်လံ, တိၢ်လိာ်သးလံ တိၢ်လိာ်သးလံ, မ့ၢ် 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 မ့ၢ်, အဝဲအံၤ လၢဝဲနၤန့ၣ်ယၤန့ၣ် ပသ့ၣ်ညါလိာ်သးဖးယံာ်လံ, တၢ်မ့ၢ်တၢ်တီန့ၣ်ဒီး ပထံၣ်လိာ်သးလၢမဲာ်တကိးမဲာ်ကဲဘၣ်, အဝဲဒီးပတိၢ်လိာ်သးတကိးပတၢၢ်တဘျီန့ၣ်, ဒီးလၢပူၤကွံာ်လံညါန့ၣ် အဝဲတဘၣ်စံးဘျုးစံးဖှိၣ်အဆံးကီးဘၣ်, အဝဲဖံးကဲမၤစၢၤဘၣ်ဃးလၢတၢ်ကစီၣ်တကပၤ, ဒီးထီဘိန့ၣ် အဝဲတပာ်ဖျါမံၤဘၣ်, မ့ၢ်တဝီညါန့ၣ် ကအိၣ်ယၤတုၤလံ, သးခုဒိၣ်မးလီၤ, အဃိသတးဒီးလီၤဝဲယၤတၢ်ဟ့ၣ်ဒုးအိၣ်က့ၤနၤလၢအစုမူတခါ, အဃိသတးဒီးတဲဝဲဒၣ်သးကဟ့ၣ်လီၤယၤတၢ်တခါအံၤ, တဘၣ်လၢယဘ့ၣ်ဝံၤဆ့ကၤလံဘၣ်ဒီး ယဘၣ်ကးထီၣ်လိာ်အသးတၢ်တခါအံၤ, OK, ဆ့ကၤ ဆ့ကၤ, 1349, OK, အဝဲအံၤတၢ်ဟ့ၣ်လၢ နအိၣ်ဖဲလဲၣ် နဒိၣ်မးဟးမ့ၢ်, အိၣ်ဖဲအံၤလၢ, အိၣ်ဖဲအံၤ အိၣ်ထီၣ်ကွၢ်လံနီၤ, အိၣ်မးဟး အိၣ်မးဟး အ့ၣ်ဒီးတၢ်လၢ ဒီးဖံခိၣ်ဒီမုၣ်တၢ်တခါအံၤ, အိၣ်ဝဲဒၣ်လၢလၢပှဲၤပှဲၤ ဝဲဒၣ်ပမၤတၢ်သ့တၢ်, ဝဲဒၣ်ပမၤတၢ်သ့တၢ် တူတူတူတဂၤတဂၤလီၤလံ, နကမၤလၢအဝဲ နကစၢ်ဒ်ပီးလီန့ၣ်ဆိနီၤ, ပှၤတၢ်တခါန့ၣ်ဒုး ယဆိကမိၣ်မ့ၢ်တုၤလၢဃိၣ်လီၤကျိန့ၣ် ဘၣ်နကသ့ၣ်ညါကွၢ်အိၣ်သးမး, ကဲ ပကကွၢ်ကဝဲဒၣ်ကွဲးလီၤဝဲဒၣ်လံာ်မုၢ်ဖျၢၣ် ပကအိၣ်နၤ ယဆိကမိၣ်သး တဲလၢကမၣ်မုၢ်ပှၤတဂၤ, ကလဲၤတဲလၢအိၣ်မးဟးလီၤ ဘၣ်လၢ Minnesota လၢ Saint Paul အဘၣ်သ့လၢ ဆိကမိၣ်သး ကလီကလီကးထီၣ်ညီလံ ညီလံဃီ, ကးထီၣ်ညီလံ, ပှၤစ့ပှၤ နဃုထၢဆ့ကၤကၤ ဖးဘၣ်ယသးညါန့ၣ် ကးမုၢ်ဆ့ကၤသူလဲၣ် မ့ၢ်တဲလဲၣ်, ဒိၣ်တၢ်ဝဲဒုးမၤသး တအဲၣ်ဝဲဝဲဒၣ်က့ၤကးမုၢ်ဆ့ကၤသူလီၤ, တၢ်အိၣ်ဘၣ်လီၤနကးမးလၢ ကးနးဘၣ်, ဆံးတဘူၣ်ဆံးစဲးဖိ အဝဲ Minnesota ဒ်ဂီၤန့ၣ် စ့ၢ်ဖီ, စ့ၢ်ဖီ, စ့ၢ်ဖီအိၣ်ဘျီ, စ့ၢ်ဖီပှၤသံဖျၢၣ်ညါ, လဲၤကွၢ်လၢဆံးဖျၢၣ်ဃီဒီး, လဲၤကွၢ်လၢ Minnesota စ့ၢ်ဖီဘျီတကွၢ်ဘၣ်ဒီး, အဝဲန့ၣ်လိၣ်တဲလၢဝဲသ့အဝဲ, ကနၤလီၤကွၢ် ဘၣ်သူၣ်ဘၣ်သးမုာ်တဘၣ်ဆ့ကူဆ့ကၤတဘ့ၣ်, ကနၤတၢ်ဘျုးတၢ်ဖှိၣ်ဒိၣ်မးလီၤကွၢ် တၢ်ဘျုးဘၣ်ကံကဲးဖိ, ကွၢ်န့ၣ်လဲၤအိၣ်လၢကီၢ်ချၢဖံးဘျ့ညၣ်ဘ့ထီၣ်သးတဘ့ၣ်နီၤ, ပှၤယဲတၢ်သူဝဲဒၣ်လံဒီး, အိၣ်ပၠးဒၣ်သံသူမီၤကျါယၤ, အတၢ်တခါန့ၣ် နမၤဘၣ်ဝဲလဲၣ်, နမၤတၢ်က့ၤဘၣ်တၢ်တဘျ့လီၤဘၣ်ခါတခါန့ၣ်, အဝဲအံၤမ့ၢ်ဝဲဒၣ်ပတၢ်ထံၣ်လိာ်သး ဒီပုၢ်ဖိဝဲၢ်ဖိ, ဟဲက့ၤလၢကီၢ်ချၢ, နီၢ်ကီၢ်န့ၣ် ပှၤကီၢ်ချၢန့ၣ် အကဟဲက့ၤ, အဟဲက့ၤဒီဒူၣ်ဝဲ တၢ်မ့ၢ်တၢ်တဟဲက့ၤမၤပူၤယၤဘၣ် မ့ၢ်သးဝဲယကဃ့အကျိၣ်ကဲ သးဝဲကဃ့က့ၤဂီၤသ့ၣ်ညါဘၣ် ပှၤဒူၣ်ဒံးသးလၢာ်ဒိၣ်မး, ဘၣ်နီၤနီၤန့ၣ် တိလီၤသးလံလၢမဲၢ်ဆီးပူၤမးတဲတၢ်ဒံးတဘူၣ်ဘၣ်အိၣ်, ဒီးနီၤနီၤန့ၣ်ဒီးတဲတၢ်ဒံးအိၣ်က့ၤ, အဃိသတးဒီးန့ၣ်ဒီး တၢ်လၢအရ့ဒိၣ်ကတၢၢ်န့ၣ်ဒီး ပကဲပှၤကညီဒ်သိးသိး, သုမ့ၢ်သ့ၣ်ညါယၤဒီး သုတဲတၢ်ဒီးယၤသ့, သုထံၣ်ယၤလၢမဲၢ်ဆီးပူၤဧါ လၢဆဲးပူၤဧါ လၢပလဲၤတီၤလဲၤဒီး တၢ်လၢယၤ ယသူတဒိၣ်ဘၣ်, ယမ့ၢ်သ့ၣ်ညါလၢကဲပှၤကညီန့ၣ် ပှၤမ့ၢ်တဲဆိတဲတၢ်ကိးဂၤ တဒိၣ်ဘၣ်, တၢ်အဃိဒၣ်ပှၤနီၤဘၣ်တတဲတၢ်န့ၣ် ယၤဘၣ်မနုၤတဲဆိတၢ်လၢပှၤကညီလံ တၢ်လၢယၤတဂၤန့ၣ်, အဃိသတးဒီးန့ၣ် အ့စ့လီၤ, ပကဲပှၤကညီန့ၣ် ပအဲၣ်လိာ်သးလီၤ, ပမ့ၢ်ပှၤကလုာ်လၢဖးဒိၣ်တဖုနာ်က့ဒၣ် ပအိၣ်ပျံၤအိၣ်ပြးနၤဧၢ, ညါဒီး သးခုယ့ၤ, ပဖုဒ့အဝဲ သရၣ်ယိၤစူ အဝဲဟဲက့ၤဆှၢနၤ, တုၤဝဲဒၣ်ဂ့ၤဘၣ် မ့မ့ၢ်ပှၤဂၤဆှၢ, မ့မ့ၢ်တဂၤဆှၢတကးနၤ, တၢ်ဝဲဒၣ်ပဆှၢဒီးယုၢ်လၢပှၤကညီမဲ, အဝဲကးနၤလီၤ, တၢ်အံၤလီၤ, တၢ်ဘျုး.